နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, အဝဲဒၣ်တနၤညါအံၤ ယကနုာ်လီၤသံကွၢ်ဝဲဒၣ်တံၤသကိးသရၣ်တဂၤနီၤ, ပကိးအမံၤလၢသရၣ်ဆၣ်ကပြုၢ်ထူနီၤ, အဝဲဒၣ်ကွၢ်ဝဲတၢ်အိၣ်ဖှိၣ်ဖဲမဲၢ်တရံးနီၤ, ယကသံကွၢ်အီၤန့ၣ် တၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးလိာ်သးဒီး အဝဲဖဲမဟါတနံၤနီၤ ပနၢ်ဟူလၢပယီၤအကဘီယူၤန့ၣ် ဟဲဆှၣ်တၢ်နီၤ, ဒီးလၢကညီတၢ်ကစီၣ်သနာ်က့ဒီး ထံၣ်လၢအဝဲဒၣ် ဘၣ်တၢ်ကွဲးလီၤဝဲဒၣ်စ့ၢ်ကီး အဃိသတးန့ၣ်ဒီး ယဆိကမိၣ်သးလၢအဝဲအိၣ်တၢ်လီၢ်ဖဲမဲၢ်တရံးနီၤ လၢကီၢ်ကၠီၣ်တဲၣ်တကပၤ, ဘၣ်ဆၣ်နာ်က့ဒီးပယီၤန့ၣ် ဟဲဆှၣ်တၢ်လၢကညီကီၢ်တကပၤနီၤ, ပကိးဝဲဒၣ်တၢ်လီၢ်န့ၣ်လၢမီၤပၢၤခိၣ်, အဃိသတးဒီးန့ၣ်ဒီး ယဆိကမိၣ်သးလၢအဝဲဒၣ်အိၣ်ဘူးနီၤ ဒီးကသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ် ယဆိကမိၣ်သးဒုးကအါန့ၢ်ယၤမးနီၤ, ယဲဒၣ်ဒီးယအိၣ်လၢညၣ်အူထၣ်ယဲ ယဆိကမိၣ်သးလၢ အဝဲဒၣ်တသ့ၣ်ညါတၢ်ဂ့ၢ်တၢ်ကျိၤလၢကဲထီၣ်သးသ့ၣ်တဖၣ်ဘၣ်, အဃိသတးဒီးန့ၣ် ယဆိကမိၣ်သးလၢယကနုာ်လီၤသံကွၢ်အီၤ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. နၤလၢအဂ့ၤသရၣ်. ဟူလံ ဟူလံ, ကဲ နနၢ်ဟူယၤဂ့ၤဂ့ၤလီၤနီၤအံၤ, နၤလၢအဂ့ၤလီၤနီၤ. အဝဲဒၣ်ယကသံကွၢ်နၤဘၣ်ဃးဒီးတၢ်လၢအကဲထီၣ်သးဖဲမဟါတနံၤနီၤ, ပနၢ်ဟူလၢပယီၤကဘီယူၤဟဲဆှၣ်တၢ်န့ၣ်, အဃိသတးဒီးန့ၣ်ဒီး နဲဒၣ်မ့ၢ်နအိၣ်ဘူးဖဲန့ၣ်မ့ၢ်နနၢ်ဟူဘၣ်ကဘီယူၤဟဲယူၤသီၣ်က့ၤဧါ, နတဲပျးကွၢ်ပှၤစဲးဖိမး. ပှၤမ့မ့ၢ်ယၤဒ်တဲနၤတီတီနီၤ ဒ်ယအိၣ်ဒၣ်လၢကွဲဒီကျိလဲၣ်တကဲန့ၣ် ယတနၢ်ဟူဘၣ်နၤ, မ့ၢ် နာ်က့ယနၢ်ဟူလၢ ပှၤလၢအအိၣ်ဘူး လၢသုးမုၢ်နံၤလီၤန့ၣ် တဲဝဲနၢ်ဟူဝဲမး နၢ်ဟူဝဲတဝီခံဝီ တဲဝဲဒၣ်တၢ်ဟဲဆှၣ်တၢ်န့ၣ်, မ့ၢ် နာ်က့န့ၣ် ယလဲၤနၢ်ဟူက့ၤလၢဖိသၣ်လၢအိၣ်ကၠိလၢန့ၣ်တကပၤန့ၣ် အဝဲသ့ၣ်ဟဲဃီၤတဲဝဲဒၣ်လၢ အတၢ်ဟဲဆှၣ်တၢ်ယဲၢ်ဝီညါ တဲဝဲဒၣ်. ပယီၤကဘီယူၤဟဲဆှၣ်တၢ်ဖဲမဟါတနံၤ ဖဲမီၤပၢၤခိၣ်, တၢ်လၢမီၤပၢၤခိၣ်န့ၣ် အိၣ်လၢသုးက့နွံနီၤ, မ့ၢ်ဧါ. အဃိသတးဒီးန့ၣ် ဟဲဆှၣ်တၢ်န့ၣ်တဲခဲလၢာ်န့ၣ် ယဲၢ်ဝီနီၤ, နနၢ်ဟူလၢပှၤဖိဒံဖိသၣ်သ့ၣ်တဖၣ်တဲဝဲဒၣ်န့ၣ်, နၢ်ဟူလၢပှၤကၠိဖိသ့ၣ်တဖၣ်တဲဝဲဒၣ်န့ၣ်. အဃိသတးဒီးန့ၣ် အနီၢ်ကီၢ်န့ၣ် ပမ့ၢ်တဲတၢ်ကတိၤလၢာ်လၢာ်န့ၣ် သုးက့နွံဟီၣ်ကဝီၤဖဲဖဲန့ၣ်န့ၣ် အိၣ်ဒီးပခိၣ်ပနၢ်သ့ၣ်တဖၣ် အတၢ်ဖံးလီၢ်တၢ်မၤလီၢ်ဒီဒူၣ်ညါနီၤ, နီၢ်ကီၢ်ဖဲဖဲန့ၣ်န့ၣ်မး. အဃိသတးန့ၣ်ဒီး မ့ၢ်တဲလိၤလိၤတၢ်လီၢ်ဝဲန့ၣ်ဒီး တၢ်ဖ့ၣ်ဆၢဒီးဒုၣ်ဒါန့ၣ် တအိၣ်နီတဘျီက့ဘၣ်, ပမ့ၢ်တဲတၢ်ကတိၤလၢာ်လၢာ်မး, အသုဝဲသ့ၣ်တဖၣ်န့ၣ် တခးလိာ်သးဘၣ်ကကန့ၣ်မး. အဃိသတးဒီးန့ၣ် မ့ၢ်အဟဲဆှၣ်တၢ်တခါန့ၣ် မ့ၢ်နသ့ၣ်ညါထွဲဘၣ်ယၤနၤ မ့ၢ်အတၢ်ပညိၣ်အိၣ်မံၤမံၤယၤ အတၢ်ပညိၣ်ဒုးဒၣ် ယဲဒုးယတကျၢၤဘၣ်နၤ, မ့ၢ် နာ်က့လၢမုၢ်ဟါလီၤန့ၣ် အလီၤ ပမ့ၢ်တဲလၢပတၢ်ဆိကမိၣ်တဂၤမး, မ့ၢ် မ့ၢ်ယဆိကမိၣ်လၢအဲၣ်ဒိးစးပယီၤ တၢ်လၢ်သး မ့ၢ်အတၢ်သူၣ်ဂၢၢ်သးကျၢၤယၤ, ယကနၣ်မ့ၢ် အဝဲသ့ၣ်အတၢ် ပကတဲဒ်လၢ အဝဲ တၢ်ထီဒုၣ်ဒါလိာ်သး တအိၣ်ဘၣ်မးလၢကကူၣ်လိာ်သးကန့ၣ်န့ၣ် ယဆိကမိၣ်သးန့ၣ် မ့ၢ် ဒီး အဝဲဟဲပသ့, မ့ၢ် တၢ်လၢပယီၤယၤပသ့ဧါ. ဒီးအဃိသတးဒီးန့ၣ်မး မ့ၢ် ကူၣ်နၤကူၣ်နၤ, ဟဲယနၢ်တၢ်တဲန့ၣ် အဟဲယဲၢ်ဝီ ယတၢ်ဟဲဖးချ့ တဲဝဲဒၣ် ဘီယူၤဒုးသုးမီၤတဲဝဲဒၣ်, အိၣ်ဘၣ်မနုၤဃိ အိၣ်ယဆိကမိၣ်ယမး ဘၣ်မနုၤဃိလၢအဝဲဘၣ်ဟဲဝဲလဲၣ်, မ့ၢ် တၢ်လီၢ်ဖဲ ပလ့ၣ်ပလိၤပက့ၤ ပလဲၤပက့ၤဒီး တၢ်ကီတၢ်ခဲတအိၣ်ဒီး မ့ၢ်ဝဲ ဘၣ်မနုၤလဲၣ် ယဆိကမိၣ်တဘၣ်ယဲၢ်ဘၣ်တၢ်တခါန့ၣ်ယဲဒၣ်. အဝဲဒၣ်တၢ်တခါန့ၣ်ဒီး ပနၢ်တပၢၢ်ဘၣ်နီၤ, ဘၣ်ဆၣ်နာ်က့န့ၣ်တဲ မၤသးဒ်သိးဒီးဒုၣ်ဒါမၤကွၢ်ပှၤလီၤနီၤ, မ့ၢ်ပတၢ်သူၣ်ဂၢၢ်သးကျၢၤအိၣ်ယၤနီၤ. ဒီး အဝဲဒၣ် နဲဒၣ်ဃီန့ၣ်ဒီး ဒ်နကဲတၢ်အိၣ်ဖှိၣ်သရၣ်ဖဲန့ၣ်နီၤ, ဒီး လီၤဂာ်ဘၣ်ယၤနတဲ ဖဲတၢ်သီၣ်ထီၣ် ဆၢကတီၢ်ခါန့ၣ်ဒီး နတဲဝဲဒၣ်ဖိဒံဖိသၣ်လၢန့ၣ်တကပၤန့ၣ် ဟဲစံၣ်ဃီၤလၢယပာ်အိၣ်ညီတနီၤက့ၤနီၤ, နတဲလီၤဂာ်ဘၣ်ယၤကန့ၣ်ဧါ. ဖဲတၢ်သီၣ်ခါဒီး ဖိသၣ်တဟဲစံၣ်လၢၤဘၣ်, ဖိသၣ်ဟဲက့ၤလၢဟါခီလၢမုၢ်ပူၤဟါ မုၢ်ဟါလီၤထီၣ်လၢ 6 ဘျဲၣ်ဘျဲၣ် လၢ 6 နၣ်ရံၣ်ဘျဲၣ်ဘျဲၣ်လၢန့ၣ်န့ၣ် ဖိသၣ်န့ၣ်ဟဲဃီၤက့ၤ အဝဲ ဘၣ်ယၤ ယနၢ်ဟူလၢပှၤတဲန့ၣ် အဟဲဃ့ၢ်လီၤ 1 နၣ်ရံၣ်ဘျဲၣ်ဘျဲၣ်လၢန့ၣ်လံဧါ, မ့ၢ်တလဲၤယဒွးတဘၣ်လီၤတံၢ်ယဲၢ်ဘၣ်. အဝဲဒုၣ်ဒါန့ၣ် အခီပညီဟဲဆှၣ်တၢ်န့ၣ်လၢမုၢ်ဃ့ၢ်လီၤ 1 နၣ်ရံၣ်ဘျဲၣ်ဘျဲၣ်လံ. မ့ၢ်ယနၢ်ဟူပှၤတဲယၤဒ်န့ၣ်လီၤ. ဘၣ်ဆၣ်သနာ်က့ဃီန့ၣ်ဒီး ပှၤဖိသၣ်လၢဟဲစံၣ်ဃီၤဃီန့ၣ် ဟဲစံၣ်လီၤလၢမုၢ်ဟါလီၤထီၣ်ကယီကယီလံကန့ၣ်နီၤ. လၢမုၢ်ဟါဘၣ်လၢ 6 နၣ်ရံၣ် လၢ 6 နၣ်ရံၣ်ဘျဲၣ်ဘျဲၣ်နီၤ လၢကီၢ်ကၠီၣ်တဲၣ်နီၣ်ထိၣ်နီၤ. မ့ၢ်လၢကီၢ်ကၠီၣ်တဲၣ်နီၣ်ထိၣ်. ဒီးပှၤနီၣ်ဂံၢ်နီၣ်ဒွးလၢအဟဲစံၣ်ဃီန့ၣ် မ့ၢ်နတဲပျးပှၤကသ့ဧါနၤ. ဖိသၣ်လၢဟဲစံၣ်ဃီန့ၣ် ခဲလၢာ်ခဲဆ့န့ၣ် အိၣ် 93 ဂၤ, ပှဲၤနီၣ်ဂၤ အဝဲသ့ၣ်အမံၤတၢ်မး. မ့ၢ် ဒီးပှၤ 93 ဂၤ တၢ်တစဲးဂၤညါက့မုၢ်တၢ်အံၤ. Hello. မ့ၢ် ခီပညီ 93 ဂၤန့ၣ် လၢဟဲမံလၢပတၢ်အိၣ်ဖှိၣ်တၢ်လီၢ်န့ၣ်ဧါ. လီၢ်ဂၤဒုးကအိၣ်ဒံးဆိကမိၣ်န့ၣ်. 93 ဂၤန့ၣ် ထဲလၢအဝဲဒၣ်ဟဲအိၣ်ကဒုလၢတၢ်အိၣ်ဖှိၣ် အကလဲၣ်ခီလဲၣ်. လၢခီပညီလၢပတၢ်အိၣ်ဖှိၣ်အတၢ်လီၢ်တၢ်ကျဲလီၤမး ခီပညီပတၢ်အိၣ်ဖှိၣ်လဲၤ ဒီးချံ ခီပညီပဟဲက့ၤပာ်ဖဲ အဝဲသ့ၣ်က ဟဲမံဆိဝဲန့ၣ် မ့ၢ်မ့ၢ် လၢကၠိမး ပတဲတမးလၢပတၢ်အိၣ်ဖှိၣ်အကၠိ. ပှၤ 93 ဂၤန့ၣ်ဒီး ဟဲတုၤဒုး ယဆိကမိၣ်သးလၢတၢ်အီၣ်တၢ်အီမနုၤမတၤ အဝဲဒၣ်ကပျးကယၤဒုး နးတချုးယၤသ့နၤ ပှၤ 90 ဘျဲၣ်ညါဒီး တၢ်တမ့ၢ်ဒ်လၢတၢ်လီၤဆဲးတၢ်ကံၣ်မူၤနီၣ်ယၤဒုး ခီပညီဝဲနာ်က့ ပတူၢ်လိာ်သ့သ့ဒီး တၢ်တအိၣ်တပှၤဘၣ် ခီပညီအိၣ်လီၤလၢပတၢ်အိၣ်ဖှိၣ်သူၣ်ကသးပှၢ် နကဟံးနီၣ် ပလဲၤဟံးနီၣ် မဟါမချီၣ်မး ဘ့ၣ် 20 ဝဲ ဒီးကူတခၢၣ် ဒီးပကံၣ်ဒွဲၣ်ပစိၤ ဒီးထံၣ်ဒီးနိမးဖးဘၣ်ဒီး မးမးပှဲၤဖးလဲၣ် ဖီဒီးန့ၣ်ဒီးမ့ၤတကပၤ ဒီးပဒိးအီၣ်ဒ့ၣ်ဒၢညၣ်ဒၢယၤန့ၣ်လီၤ. နတဲမးမးပှဲၤဖးလဲၣ် ဝံသးစူၤအကလုၢ်လီၤမးမုၢ်ကီၢ်တကုာ် မးမးန့ၣ် ယဲၢ်ဖးဘၣ်ယၤ. ယဲၢ်ဖးန့ၣ် အခီပညီတဖးန့ၣ် အဘၢ 30 ခဲလၢာ်န့ၣ် ယဲၢ်ဖးကန့ၣ်ဧါ. မ့ၢ်မ့ၢ်မ့ၢ်. ဒီးဖီဒုးအီၣ်ဒီးမ့ၤတကပၤ ဒီးအဝဲဒၣ်ခါခါအံၤ အဝဲသ့ၣ်န့ၣ် တနီၤနီၤအီၣ်ဘၣ်မ့ၤလံ တနီၤနီၤ ဒီးပှၤလၢအဟဲစံၣ်ဃီန့ၣ် အဖျါလၢပျံၤတၢ်ဖုးတၢ်က့ဧါနၤ ယကးကွၢ်နၤထံၣ် ဖိသၣ်လီၤဒုး သးကနီၤမး လီၤဂာ်ဒ်န့ၣ် တနီၤနီၤအဝဲသ့ၣ်တဲဝဲသူၣ်ကနီၤသးကနီၤ. သူၣ်ကနီၤသးကနီၤ လီၤဂာ်ဒ်သိးဒီးမံဝဲတဘူၣ်လၢၤဘၣ် အတခိၣ်န့ၣ် အဝဲသ့ၣ်တဲဝဲလၢကဲ အခီပညီလၢန့ၣ်ဟီလၢ ယတၢ်အိၣ်ဖှိၣ်ပှၤနဲၣ်တၢ်န့ၣ် အခီပညီလၢသရၣ်မုၣ်နီၢ်ကၣ်န့ၣ် အဝဲဆဲးကျိးလိာ်သးမး ဒ်န့ၣ်မး မ့ၢ်မ့ၢ် ဒ်ဟီန့ၣ် ယသ့ၣ်ညါက့ၤလၢခံ မ့ၢ် ဒီးပှၤ 90 ဘျဲၣ်န့ၣ် အမုၣ်ပှဲၤဂၤခွါပှဲၤဂၤတၢ်မၤနီၣ်အိၣ်ယၤဝံသးစူၤ အမုၣ်န့ၣ် ဘၣ်ယၤ 67 ဂၤဟီဧါ, နခွါ အပိာ်မုၣ်န့ၣ် ဝံသးစူၤ 67 ဂၤ, အဂၤသ့ၣ်တဖၣ်ဒီးအခွါ, ဒီးခါအံၤပှၤသ့ၣ်တဖၣ်န့ၣ် မ့ၢ်အက့ၤလံဧါ ကလဲၣ်ဃီလဲၣ် မ့ၢ်အအိၣ်တ့ၢ်ဒံးဧါ. အအိၣ်လၢၤဘၣ် လူၢ်ဂီၤခီဂီၤဂီၤန့ၣ် အဝဲ ယတၢ်အိၣ်ဖှိၣ်သးပှၢ်က့ၤဆှၢက့ၤဝဲသ့ၣ်လီၤ. အဝဲသ့ၣ်ဂီၤန့ၣ် ဘၣ်က့ၤဒိးစဲးမး. အခီပညီအသုဝဲဟဲမံတ့ၢ်တနၤလီၤ. မံတနၤလီၤ. ဝံၤဘျီန့ၣ်ဒီး ဂီၤခီဂီၤဂီၤန့ၣ်က့ၤလီၤ. မ့ၢ်က့ၤလီၤ. အဝဲန့ၣ်ဒီး အဝဲဒၣ်တနံၤညါဒ်တၢ်သီၣ်တၢ်သဲနီတမံၤလၢၤက့ပပျးလဲၣ်နီၤ. တနံၤညါယတနၢ်ဟူလၢၤမး ယနၢ်ဟူလၢပှၤဖိးလၢာ်သီလီၤ. နာ်က့တနီၤနီၤတဲဝဲလၢ ကျိသီၣ် နာ်က့ယကနၣ်တမ့ၢ်ကျိဘၣ်မး, ပှၤဖိးလၢာ်ယၤန့ၣ်ဒၣ်လီၤ. မ့ၢ်မ့ၢ် အဝဲပှၤဟဲစံၣ်န့ၣ် အိၣ်ဒၣ်ပှၤကၠိဖိဖဲမီၤပၢၤခိၣ်လီၤနီၤ. မ့ၢ်ပှၤကၠိဖိလီၤ ပှၤကၠိဖိလဲၤလဲၤလီၤ. ဒီးလၢတၢ်လီၢ်အဂုၤအဂၤန့ၣ် ပှၤဟဲစံၣ်အိၣ်ယၤနၤ နကနၣ်ကွၢ် တၢ်သီၣ်ကန့ၣ်ဒုးတၢ်လီၢ်ဝဲန့ၣ် ပှၤလၢကညီကီၢ်ပၤန့ၣ် ပှၤအိၣ်ဖးအါညါ အဃိသတးဒီးလၢတၢ်လီၢ်ဂၤန့ၣ် နၢ်ဟူပှၤဟဲစံၣ်အိၣ်တတီၤယၤ သံကွၢ်ဒီးလၢကြ့ထီၣ်န့ၣ် နၢ်ဟူလၢပှၤတဲယၤလီၤ မ့ၢ်မ့ၢ်ဧါတမ့ၢ်ဧါ တဲဝဲပှၤဟဲစံၣ်ဂီၤအိၣ်တနီၤန့ၣ်တဲဝဲဒၣ်. ဒီးတၢ်ဘူးလိာ်သးက့လဲၣ်နီၤ တၢ်တခါန့ၣ်ဒုး ပှၤဟဲစံၣ်ကြီသ့အံၤဆိကမိၣ် မ့ၢ်ကသိးကြ့ထီၣ် ပကတဲန့ၣ်မးလၢပှၤကညီဖဲတၢ်ကျါန့ၣ် လဲၤဖံးအီၣ်မၤအီၣ်လီၤဒီး မ့ၢ်ပှၤလီၤကၠီလၢ အဝဲန့ၣ်ဒီး အဝဲလၢယတသံကွၢ်ဘၣ်နၤဘၣ်န့ၣ် မ့ၢ်နကနၣ်ကွၢ်အိၣ်လီၤတဲာ်အိၣ်မံၤမံၤတယၤ ယဘၣ်အိၣ်နီတမံၤလဲၣ်လဲၣ်ဒၣ်. အဝဲဒၣ် အဝဲန့ၣ်ဒီး အခီပညီပှၤလၢအပျံၤတၢ်သ့န့ၣ်နီၤ မ့ၢ်တဲလိာ်ဒီး မ့ၢ်ယၤဒ်ယပျံၤက့ၤ တၢ်ယိၤတဲဝဲဒၣ် ร้อยวันพันปี နီၤ နံၣ်လၢဆံလါလၢကယၤ ကဘီယူၤတဟဲဆှၣ်တၢ်နီတခီဒီး အဃိသတးန့ၣ် တၢ်ခံသၢဟဲဆှၣ်ဃုာ်တၢ်ယၤန့ၣ်ဒ်လၢပှၤကပျံၤတၢ်မ့ၢ်အိၣ်နီၤ. အဝဲန့ၣ်ဒီး မ့ၢ်တၢ်ဂ့ၢ်တၢ်ကျိၤလၢအဝဲဒၣ်ပယီၤဟဲဆှၣ်တၢ်, ဟဲဆှၣ်တၢ်ဒ်ဆိကမိၣ်ကဟဲဝဲဖဲတၢ်တနံၤန့ၣ်လီၤ လၢအပူၤခံပူၤခံန့ၣ်မ့ၢ်အိၣ်ယၤ, ဒီးလၢအဂုၤအဂၤဒ်သိးဒီး drone မနုၤမတၤန့ၣ် ဟဲဆှၣ်တၢ်အိၣ်ယၤ. နၢ်ဟူယလီၤမ့ၢ်ကၠိသူကၠိဝါမ့ၢ်တဂၤတဲလၢတၢ်ဟဲမ့ၢ် မ့ၢ် drone န့ၣ် ဟဲကိးမုၢ်နၤလီၤ. အမ့ၢ်ဧါ. Drone မ့ၢ်ဟဲကိးမုၢ်နၤဒီးနတၢ်န့ၣ် အတၢ်ပညိၣ်တအဲၣ်လိာ်ဒိၣ်ဒိၣ်လၢၤဘၣ်ကါနၤ. လၢသ့ၣ်ညါန့ၣ် drone န့ၣ် ဘၣ်ဘျီန့ၣ် ပအိၣ်လၢမးပကွၢ်ကၠိဖျါဒံးအဟဲန့ၣ်. အမ့ၢ်ဧါ. မ့ၢ်ကၢ်သိးယဲဒၣ်လီၤဂာ်ကၢ်သိးဒီး တဘၣ်ဃးယၤဘျီ ယတစူၢ်ကဲဒီးယိၤဒီး တၢ်အိၣ်လၢပာ်ဘျီ. မ့ၢ်မ့ၢ်မ့ၢ်. ဒီးအနီၢ်ကီၢ်န့ၣ်မ့ၢ်ဂီၤန့ၣ် ယကီၢ်ကးအဝဲဒၣ်သံကွၢ်သရၣ်လၢအဝဲ လီၢ်ကဝီၤဖဲန့ၣ်တဂၤက့ ဘၣ်ဆၣ်န့ၣ်ခီဖျိလၢအဝဲတချုးတဒါဘၣ်အဃိန့ၣ်ဒီး နၢ်ပၢၢ်သ့လီၤမ့ၢ်နီၤ တၢ်တချုးတၢ်တဒါဘၣ် ယဆိကမိၣ်မ့ၢ်ချုးမ့ၢ်ဒါဒီး အဝဲဒၣ်ကသ့ၣ်ညါတၢ်ကအါတစဲးဖိနီၤ ယဆိကမိၣ်ယၤန့ၣ်မ့ၢ်. အမ့ၢ်ဝဲ အဝဲပအိၣ်ဖဲန့ၣ်ဒီးသ့ၣ်ညါတၢ်အါမ့ၢ်ဝဲဝဲ. သရၣ် မ့ၢ် အတၢ်လၢ နအဲၣ်ဒိးကတိၤအါထီၣ်အိၣ်မ့ၢ်မ့ၢ်ဒံးဧါ ဘၣ်ဃးဒီးတၢ်ဂ့ၢ်တၢ်ကျိၤလၢအကဲထီၣ်သးတခါအံၤ. အဲၣ်ဒိးကတိၤဒီးယကတိၤဘၣ်ဘၣ်နီၤလၢ. မ့ၢ်တအိၣ်နီတမံၤလၢၤဘၣ်ဃီဒီး တၢ်ဘျုးတၢ်ဖှိၣ်ဖးဒိၣ်လီၤနီၤရၣ်နီၤ. မ့ၢ် မ့ၢ်မ့ၢ်မ့ၢ် ကစၢ်ယွၤဆိၣ်ဂ့ၤနၤနီၤ. ကဲ အဝဲန့ၣ်မ့ၢ်ဝဲဒၣ် သရၣ်ဆၣ်ကပြုၢ်ထူနီၤ အဝဲ အိၣ်ဝဲဒၣ်လၢမဲၢ်တရံးနီၤ လၢကီၢ်ကၠီၣ်တဲၣ်တကပၤနီၤ တၢ်အိၣ်ဖှိၣ်သရၣ်အဃိသတးဒီးန့ၣ်ဒီး အဝဲတဲပၠးယၤနီၤ ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တၢ်ကျိၤလၢ အကဲထီၣ်သးဖဲန့ၣ်သ့ၣ်တဖၣ်နီၤ ဒီးနၢ်ဟူဒုးနၢ်ဟူကစီဒီနီၤ ကဘီယူၤတဟဲက့ၤ drone တဟဲက့ၤ ဒီးဖဲမုၢ်ကၢၢ်န့ၣ်ဒီး ထံၣ်တံၤသကိးတဂၤ post လီၤဝဲဒၣ်နီၤ တဲဝဲဒၣ်ပယီၤသုးလၢအအိၣ်ဝဲဒၣ်ဖဲမၠၣ်ကၠံငိၤသ့ၣ်တဖၣ်န့ၣ် ဆီလီၤဝဲဒၣ်အကျိဖးဒိၣ်တဲဝဲနီၤ ဃၣ်ဃီၤဝဲဒၣ်အခိၣ်နီၤ လိၤဃီၤဝဲဒၣ်လၢသ့ၣ်ဘ့ၣ်ထၣ်တကပၤနီၤ မ့ၢ်တုၤလဲၣ်တမ့ၢ်တုၤလဲၣ်ဒုးတဲတဘၣ်ဘၣ် အဝဲန့ၣ်ဒီး ကွဲးလီၤဝဲဒၣ်ကန့ၣ်အဃိဒီး ယတဲပၠးဂုာ်ဒီပုၢ်ဒီဝဲၢ်သ့ၣ်တဖၣ်အဃိန့ၣ်ဒီး ယဆိကမိၣ်တၢ်လၢ ဒီပုၢ်ဒီဝဲၢ်နီၤ အိၣ်လၢကညီကီၢ်ဖဲန့ၣ်သ့ၣ်တဖၣ်န့ၣ်ဒီး သုဘၣ်ခိးကနၣ်ကွၢ်တၢ်အိၣ်သးတစဲးဖိနီၤ လၢခီပညီတၢ်ချုးခံနီၢ်သးမ့ၢ်ကဲထီၣ်ဘၣ်ဖုးသးတမံၤမံၤနီၤ ဒ်သိးဒီးသုကတဲာ်ကတီၤသုသးကချုးကန့ၢ်ကသ့အဂီၢ်န့ၣ်ဒီး ယဆိကမိၣ်တၢ်လၢသုဘၣ်အိၣ်ကတဲာ်ကတီၤဃာ်သးတစဲးဖိနီၤ ကသံၣ်ကသီတၢ်အီၣ်တၢ်အီကျိၣ်ဖိစ့ဖိနီၤ တၢ်လၢအရ့ဒိၣ်သ့ၣ်တဖၣ်ဒီး အဝဲဒၣ်ဝံဃာ်အီၤ ကၠီၤဃာ်အီၤနီၤ ကတဲာ်ကတီၤဃာ်အီၤလၢထၢၣ်ဖိ လီၤလီၤဆီဆီတဖျၢၣ်အပူၤနီၤ မ့ၢ်တၢ်ကကဲထီၣ်သးဒ်လဲၣ် တကဲထီၣ်သးဘၣ်ဒီး ပတဲတဘၣ်ဘၣ် ဘၣ်ဆၣ်နာ်က့ဒီးတၢ်အိၣ်ပလီၢ်သးန့ၣ်ဒီး မ့ၢ်တၢ်လၢအဂ့ၤဒိၣ်မးန့ၣ်လီၤနီၤ အနီၢ်ကီၢ်န့ၣ်ဒီး တဲညီတၢ်ကတိၤလၢာ်လၢာ်လၢ ယဲဒၣ်လၢယတၢ်ထံၣ်မ့ၢ်နီၤ ယတဆၢမုၢ်လၢ်နီၤ လၢလီၢ်ကဝီၤဖဲန့ၣ်န့ၣ် လၢတၢ်ဒုးကဲထီၣ်ဘၣ် တအဲၣ်ဒိးဟ့ၣ်လၢတၢ်ဒုးကဲထီၣ်ဘၣ် ဘၣ်မနုၤအဃိသတးလဲၣ်န့ၣ် ပကတဲတ့ၢ်မးလၢကမ့ၢ်က့ၤဝဲဒၣ်တၢ်လီၢ်တတီၤနီၤ လၢ အဝဲဒၣ်ပကတဲတ့ၢ်မးလၢ green zone မ့ၢ်နီၤ ကကဲထီၣ်က့ၤဝဲဒၣ်တၢ်လီၢ်လၢအ safety လၢပှၤ လၢသုးက့သ့ၣ်တဖၣ်အဂီၢ် ဘၣ်ဆၣ်နာ်က့ဒီး တုၤမ့ၢ်လၢကဘီယူၤဟဲဆှၣ်တၢ်ကါအံၤဘျီဒီး ယဆိကမိၣ်တၢ်ဝဲန့ၣ် တမ့ၢ် green zone လၢၤဘၣ်နီၤ ကဲထီၣ်က့ၤဝဲဒၣ်တၢ်လီၤဘၣ်ယိၣ်ထီၣ်ကယီကယီလံ အဃိသတးဒီးဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ နီၢ်ကီၢ်န့ၣ် အဲၣ်ဒိးသံကွၢ် သုးခိၣ်သုးနၢ်လၢသ့ၣ်ခိးသ့ၣ်ညါလိာ်သးတနီၤက့နၤ ဘၣ်ဆၣ်နာ်က့ ယဆိကမိၣ်လၢအဝဲ တဟ့ၣ်ယၤတၢ်စံးဆၢဘၣ် ယဆိကမိၣ်ကန့ၣ်မ့ၢ်နီၤ အဃိသတးဒီးန့ၣ် အနီၢ်ကီၢ်မ့ၢ်ဟ့ၣ်ယၤတၢ်စံးဆၢဒီး ကမ့ၢ်တၢ်လၢအဂ့ၤဒိၣ်ဘၣ်နီၤ ဘၣ်မနုၤအဃိသတးလဲၣ်န့ၣ်ဒီး ပအဲၣ်ဒိးနၢ်ဟူနီၤ ပှၤလၢအဘၣ်မူဘၣ်ဒါသ့ၣ်တဖၣ်နီၤ ဖဲန့ၣ်လိၤလိၤနီၤ အသုဝဲသ့ၣ်တဖၣ်န့ၣ် မ့ၢ်နၢ်ဟူနီၤ တၢ်ဂ့ၢ်တၢ်ကျိၤလၢအဒိၣ်အယိာ်လၢပနၢ်တပၢၢ်ဘၣ် လၢပတသ့ၣ်ညါဘၣ်န့ၣ် အိၣ်တခါခါစ့ၢ်ကီးဧါ ဘၣ်မနုၤအဃိသတးလဲၣ် အသုဝဲသ့ၣ်တဖၣ်န့ၣ် ဘၣ်ဟဲဆှၣ်တၢ်နီၤ ဘၣ်သူဝဲဒၣ် drone ဘၣ်ဟဲဆှၣ်တၢ်နီၤ အဃိသတးဒီးန့ၣ်ဒီး ယဆိကမိၣ်သးပမ့ၢ်ဒိးန့ၢ်ဘၣ်နီၤ တၢ်စံးဆၢလၢပခိၣ်ပနၢ်လၢန့ၣ်တဂၤဂၤနီၤ မ့ၢ်ပာ်ဖျါထီၣ်န့ၢ်ပှၤကမ့ၢ်တၢ်လၢအဂ့ၤဒိၣ်မးနီၤ ယဆိကမိၣ်ကန့ၣ် အိၣ်ဒၣ်လၢပကစၢ်တမိၣ်တယာ်ကယၤဘၣ်ဘျီကမၣ်န့ၢ်ပှၤသ့နီၤ အဃိသတးဒီးန့ၣ်ဒီး တမံၤဂ့ၤတလါဂ့ၤနီၤ ဘၣ်စံးဘျုးဘၣ် တံၤသကိးနီၤ သရၣ်ဆၣ်ကပြုၢ်ထူဒိၣ်မးနီၤ လၢအဝဲဒၣ်ဟ့ၣ်ယၤနီၤ တၢ်စံးဆၢနီၤ အဝဲ စံးဆၢယတၢ်သံကွၢ်သ့ၣ်တဖၣ်နီၤ အဃိသတးဒီးန့ၣ်ဒီး အဝဲအံၤနီၤ မ့ၢ်ဝဲဒၣ် မဲၢ်တရံးနီၤ လၢကညီကီၢ်တကပၤနီၤ ဟီၣ်ကဝီၤဖဲန့ၣ်န့ၣ်ဒီး အခီပညီ အိၣ်ဝဲဒၣ်ဒီးသုးအတၢ်လီၢ်နီၤ အိၣ်ဝဲဒၣ်ဒီး ပခိၣ်ပနၢ်သ့ၣ်တဖၣ်အတၢ်လီၢ်နီၤ အိၣ်ဝဲဒၣ်ဒီးတၢ်သူၣ်ထီၣ်မဒုမတၤတဘျုးတီၤညါနီၤ အဃိသတးဒီးန့ၣ်ဒီး အဝဲဒၣ်ပကဘၣ်အိၣ်ခိးကွၢ်က့ၤတၢ်အိၣ်သးလီၤနီၤ ယဆိကမိၣ်တၢ်တဲထီတထီလီၤ ဒုးသ့ၣ်ညါနီၤ ပှၤကွၢ်တၢ်ကစီၣ်သ့ၣ်တဖၣ်တထဲအံၤလီၤ တၢ်ဘျုး.